ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. အသီတဘျီလၢတနံၤညါအံၤ October 12သီ 2025 ယအိၣ် ဟါလီၤခီတၢ်ကစီၣ်ခံဘိတဘိန့ၣ်လီၤ. တဟါညါအံၤ မင်္ဂလာပါ, မင်္ဂလာပါ, hi. ယကတဲဝဲဒၣ်တၢ်ဂ့ၢ်လၢအကဲထီၣ်သး အနီၢ်ကီၢ်တၢ်တခါန့ၣ် ကဲထီၣ်သးနံၣ်တနွံခံနွံလံ သနာ်က့ အပီၣ်ဟဲလီၤဝဲဒၣ်တၢ်ကစီၣ်အါထီၣ်ဖဲတနံၤညါအံၤလီၤမ့ၢ်နီၤ. October အသီ10န့ၣ် Pakistan ဒီး Afghanistan ကီၢ်ဆၢတၢ်ခးလိာ်သးမ့ၢ်နီၤ. ပမ့ၢ်တဲဝဲဒၣ်ပှၤတရံးအဂ့ၢ်န့ၣ် အဖးဆိညါ ဒ်သိးယတဲထီဘိလီၤ. အဖုမတၤဒု အဖုမတၤဒု နဘၣ်က့ၤ record က့ၤ နဘၣ်က့ၤ record က့ၤဝဲဒၣ် အပှၤအ terrorist ပှၤဖီၣ်တၢ်စုတၢ်ဝဲၤတဖုဒီးတဖု. ကဲ ဖဲဖဲအံၤန့ၣ် ပကတဲဝဲဒၣ်လၢ အပူၤကွံာ်ခံနွံ အပူၤကွံာ်ခံနွံန့ၣ် Pakistan န့ၣ် claim ဝဲဒၣ်လၢအခးဝဲဒၣ် Taliban အသုး ထီၣ်ဘးဝဲဒၣ်ဂၤ200, ဒ်သိးန့ၣ်ခးသး အနီၢ်ကီၢ်န့ၣ် အဝဲသ့ၣ်ခးသးစဲးပြဲးစဲးပြဲး ထီၣ်ဘးတနွံခံနွံလၢမတၤတဟဲလီၤတၢ်ကစီၣ်ပူၤအါအါဘၣ်မ့ၢ်နီၤ. သနာ်က့လၢလီၢ်ခံကတၢၢ်န့ၣ် အဝဲ ဟဲလီၤကဒီးတၢ်ကစီၣ်န့ၣ်နီၤ ကဲ Pakistan န့ၣ် ဖျါသးလၢအခးဝဲဒၣ် Taliban န့ၣ်သံအါ, Taliban ခးဝဲဒၣ် Pakistan န့ၣ်သံစှၤမ့ၢ်နီၤ. ဒီးတၢတဘျီန့ၣ် Pakistan claim ဝဲဒၣ်လၢခးဝဲဒၣ် Taliban သံ200, ဒီးပိာ်ထွဲတၢ်ခံဒီး claim ကဒီးဝဲဒၣ်လၢအါထီၣ်ကဒီးဝဲဒၣ် ခးသံကဒီးဝဲဒၣ် Taliban အသုးန့ၣ် 23ဂၤ, ပှၤဖီၣ်တၢ်စုတၢ်ဝဲၤန့ၣ် military န့ၣ် 23ဂၤ, ဘၣ်ဒၣ်ဘၣ်ဒိဘၣ်ထံးန့ၣ် 20, ဒီးမၤလဲၤမၤက့ၤဒီးဖဲအံၤနကထံၣ်ဝဲဒၣ် တၢ်ခါဒီးဖျါဆံးဒီးလဲၤခီဒီး ယကမၤဒိၣ်ကဲ ယမ့ၢ်ယကွၢ်တဖျါ ဖဲနီၤ အဝဲမၤလဲၤမၤက့ၤ အဝဲ Afghanistan န့ၣ် claim ကဒီးဝဲဒၣ်လၢ သးခးကဒီးဝဲဒၣ် Pakistan ဟီဒ်န့ၣ်ဒီး Saudi မ့ၢ်နီၤ အသုးန့ၣ်သံကဒီးဝဲဒၣ် 58ဂၤန့ၣ်လီၤ. ကဲနၤ claim ယၤ claim မ့ၢ်နီၤ နၤခးယၤခး ဒ်လဲၣ်ဂ့ၤဒ်လဲၣ်အီၤဒ်န့ၣ် ဖျါသးလၢ Pakistan န့ၣ် ခးဝဲဒၣ် Taliban န့ၣ် သံအါဒံးမ့ၢ်နီၤ. အဘူးကတၢၢ်ဖဲ October 11သီမဟါန့ၣ် Pakistan ပျဲလီၤဝဲဒၣ်အကဘီယူၤလဲၤခးတၢ်လၢ Kabul နီၤ. Kabul ဝဲဒၣ် နီၢ်ကီၢ်န့ၣ် အဝဲခးသးလၢကီၢ်ဆၢနီၤ. ခဲခဲန့ၣ် အဝဲအ clash ဒီးအ conflict န့ၣ်လၢကီၢ်ဆၢ ပကကွၢ်ဝဲဒၣ်ဟီၣ်ခိၣ်ဂီၤဘ့ၣ်စဲးဖိနီၤ. ကဲ Pakistan အိၣ်လၢပၤမ့ၢ်ဧါ, Afghanistan အိၣ်လၢပၤ, အဝဲအံၤလၢ Kabul န့ၣ်အိၣ်ဖဲလဲၣ်. Kabul ဝဲဒၣ်ဖဲအံၤနီၤ, အဝဲ Afghanistan အဝ့ၢ်ခိၣ် Kabul အိၣ်ဖဲအံၤ, ဒီးအဝဲပကတဲလဲၣ်နီၤ, Pakistan န့ၣ် ဆှၢလီၤဝဲဒၣ်ကဘီယူၤဒီးလဲၤခးတၢ်လၢကီၢ်ဆၢဖဲအံၤ ဒ်သိးပတဲမ့ၢ်ကမ့ၢ်နီၤ သံဘၣ်ဒိထဲထဲ နၤ claim ယၤ claim တဲဝဲဒၣ်နၤခးသံယၤခးသံဒ်န့ၣ် အဖီခိၣ်အီၤဒ်န့ၣ် အဝဲခးလိာ်သးကၢ်ဒိၣ်ထဲဖဲမဟါတနံၤလၢကီၢ်ဆၢ အကဲထီၣ်သး sorry အကဲထီၣ်သးဖဲတတီၤတတီၤတတီၤ ဖဲသုကထံၣ်ဝဲဒၣ် chat ဖျဲၣ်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 မ့ၢ်နီၤ အိၣ်ဝဲဒၣ်ဒီးတၢ်လီၢ်လၢအလီၤဆီသးန့ၣ်လီၤ. အဝဲအံၤလၢ ထံဆၢကီၢ်ဆၢ တၢ်ဘၣ်ဂ့ၤဂူၤတၢ်ခးလိာ်သးကဲထီၣ်ဝဲဒၣ်လၢ Afghanistan ဒီး Pakistan န့ၣ်လီၤ. ဒီးခဲခဲအံၤ တၢ်လၢပကတဲအသးတဟါညါအံၤ ခဲခဲအံၤန့ၣ် တၢ်ကစီၣ်ခိၣ်တီဒ်မ့ၢ်ညါလၢပှၤခံဖုခးလိာ်သး ဘၣ်ဆၣ်န့ၣ် တၢ်လၢပကတဲသးဒ်သိးလၢပကသ့ၣ်ညါနၢ်ပၢၢ်အါထီၣ်ဘၣ်ဃးလၢ Taliban အဂ့ၢ်တစဲးဖိဒီးနီၤ ဒီးနီၢ်ကီၢ်န့ၣ် ယတဲလၢပူၤကွံာ်တဘျုးဘျီလံ Taliban တၢ်ဂ့ၢ်ဘၣ်ဃးဝဲဒၣ်လၢ 911 တၢ်ဂ့ၢ် စးလၢ1996 Taliban တ့ထီၣ်အသး ဒိၣ်ထီၣ်အသးဒီးလဲၤခး လဲၤမၤသံဝဲဒၣ်ကစီၤပၤမ့ၢ်နီၤ စးထီၣ်ဝဲဒၣ်ဖဲန့ၣ်တဆီဆီ ဘၣ်မနုၤ Taliban န့ၣ် အဝဲဒၣ်အသ့ဝဲဒၣ် government န့ၣ်ခံဘျီမ့ၢ်နီၤ လၢ Pakistan န့ၣ် အဃိဒီး လၢ 911 နီၤ လၢ World Trade Center တၢ်လဲၤခးဝဲဒၣ် အမဲရကၤတၢးဖဲ2001 ဒီးအမဲရကၤသုး NATO သုးလဲၤခးတၢ်လၢ Afghanistan န့ၣ် အဝဲသူအီၤဝဲဒၣ် Pakistan အတၢ်လီၢ်လၢ air base အိၣ်ဝဲဒၣ်တခါ ယသးပ့ၤနီၣ်မံၤတစဲးဖိနီၤ တၢ်တခါန့ၣ်န့ၣ်ဒီးလၢခဲခဲအံၤန့ၣ် အဝဲ ဒ်သိးပတဲအပူၤကွံာ် တဲနီၤသးတဘျီ သုသ့ၣ်နီၣ်ဒၣ် Donald Trump အလီၢ်ကီက့ၤဝဲဒၣ်ကဘီယူၤပျီတဘ့ၣ်န့ၣ်မ့ၢ်နီၤ ဖဲန့ၣ်ဆၢကတီၢ်န့ၣ် ဖဲလၢအနံၣ်20တီၢ်ပူၤလၢအမဲရကၤဒုးလိာ်သးဒီး Afghanistan Taliban န့ၣ် သူအီၤဝဲဒၣ်ကဘီယူၤပျီလၢ Pakistan တလီၢ်တတီၤန့ၣ်မ့ၢ်နီၤ ဒီးဖဲဖဲန့ၣ်န့ၣ် ဖဲအံၤန့ၣ် ကထံၣ်ဝဲဒၣ်လၢကီၢ်ဆၢ ပတဲန့ၣ်မးလၢကီၢ်ဆၢ conflict နီၤ ဖဲခဲန့ၣ် ယကတဲဝဲဒၣ်လၢ TTP နီၤ တၢ်တခါအံၤန့ၣ် ပကနၣ်တၢ်ကစီၣ်မးဒီးပဃုသ့ၣ်ညါဒီးပသ့ၣ်ညါလီၤ. ယၤသ့ၣ်ယမ့ၢ်အိၣ်ဃဲၤဃဲၤယတကျၢၤဘၣ်, ယမ့တမ့ၢ်လၢယတဲတၢ်ကစီၣ်ဘၣ် ယတကနၣ်တၢ်ကစီၣ်ဒီးယတဃုသ့ၣ်ညါဘၣ်န့ၣ် ယတနၢ်ပၢၢ်ဘၣ်. ပသ့ၣ်ညါလီၤလၢ Taliban Afghanistan Taliban န့ၣ် ဝံဖဲန့ၣ်လီၤ. ဒီးတဘျီတခီၣ်န့ၣ် Taliban ဒီး government မးန့ၣ် ပှၤခွဲးတဘၣ်ဘၣ်အိၣ်ဒံး သနာ်က့န့ၣ်နီၤ ဖဲအံၤန့ၣ်ကထံၣ်ဝဲဒၣ်လၢတၢ်ခးလိာ်သးတဘျီညါအံၤန့ၣ် Pakistan ဒီး Taliban န့ၣ် တမ့ၢ်ဝဲဒၣ် Taliban လိၤလိၤကဒီးဘၣ်နီၤ တဲဝဲဒၣ် Taliban ဒီးအိၣ်ကဒီးခံဖုကဒီး ကဲ Taliban တဖုန့ၣ် ကိးဝဲဒၣ်လၢ TTP တၢ်ခးလိာ်သးခဲခဲမ့ၢ်နီၤ လၢအဝဲသ့ၣ်ခးလိာ်သးခးသံလိာ်သးခဲခဲန့ၣ် ကိးဝဲဒၣ်လၢ TTP သုကထံၣ်ဝဲဒၣ် TTP နီၤ ကဲ TTP န့ၣ် stand for the Tehrik-e-Taliban Pakistan အတၢ်လီဆီန့ၢ်ကဒီးဝဲဒၣ် Taliban ယိယိကဒီး အတၢ်လဲၤအါထီၣ်ကဒီးလၢအဝဲဒၣ် Tehrik-e-Taliban Pakistan ဒီးအဲၣ်ဒိးတဲဝဲဒၣ်အခီပညီဒ်လဲၣ် ကဲဖဲလၢတၢ်ခးလိာ်သးတဝီညါအံၤနီၤ ကစံးဝဲဒၣ်ဖဲ October 12 သီ sorry, October 12 သီ ပတၢ်ကစီၣ်ပာ်ဖျါနီၤ Pakistan န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ Afghanistan နီၤ Pakistan accuse ဝဲဒၣ် government နီၤ Taliban လၢ တမ့ၢ် government ဘၣ် အကစၢ်တကိးသးလၢ government နာ်က့လၢ international န့ၣ် ပှၤတ recognize ဘၣ် မ့ၢ်နာ်က့ပှၤ recognize န့ၣ် အိၣ်ဝဲဒၣ် Russia လီၤ လၢ Taliban န့ၣ် အဝဲသ့ၣ်ပာ်လီၤသးလၢကဲဝဲဒၣ်ပဒိၣ်ဖုလၢ Afghanistan ဘၣ်ဆၣ်သနာ်က့လၢ international န့ၣ် ပှၤတပာ်ပနီၣ်ဘၣ်နီၤ တၢ်ပတဲန့ၣ် တဲဝဲဒၣ်လၢ Taliban န့ၣ် ဟ့ၣ်ဝဲဒၣ်တၢ်အိၣ်ကဒု ဟ့ၣ်ဝဲဒၣ်တၢ်လီၢ်တၢ်ကျဲ ခီပညီဟ့ၣ်ဝဲဒၣ် တၢ်ခွဲးတၢ်ယာ် တၢ်အိၣ်တၢ်ဆိးအလီၢ်လၢ TTP အဂီၢ်န့ၣ်လီၤ. အဃိန့ၣ် ပမ့ၢ်ကနၣ်ဝဲဒၣ်ဖဲဖဲန့ၣ်နီၤ Pakistan န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ accuse ဝဲဒၣ်လၢ Taliban ဒီး Taliban ဒီး TTP ဒီး Taliban ယဲ ကဲ Taliban န့ၣ် လဲၤဟ့ၣ်ကဒီးဝဲဒၣ်တၢ်လီၢ်တၢ်ကျဲ တၢ်အိၣ်တၢ်ဆိးအလီၢ်လၢ TTP ကဒီး Taliban အသီတဖုကဒီးန့ၣ်လီၤ. အဝဲအံၤလၢတၢ်ကဲထီၣ်သးဖဲအံၤသုကထံၣ်ဝဲဒၣ် ခဲအံၤန့ၣ် ကမၤဒိၣ်ထီၣ်စဲးဖိ လၢနံၤဝဲအံၤ October 12 သီန့ၣ် the last update မ့ၢ် ပတတဲလၢတနွံခံနွံခးသံ သ့ၣ်မးလၢ the last update န့ၣ်နီၤ တဲဝဲဒၣ်ဖဲအံၤ sorry, Afghanistan soldier န့ၣ် တဲဝဲဒၣ်လၢ acknowledge the death of 23 နီၤ ကဲ Afghanistan တခီပၤန့ၣ် သံဝဲဒၣ် 23 လၢအဝဲသ့ၣ်အကစၢ်သုးတခီပၤနီၤ လၢခီဖျိသးလၢထံကီၢ်ခံဘ့ၣ်ခးလီၤအသးန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂီၤဒ်န့ၣ် တဲဝဲဒၣ်လၢ they claim မ့ၢ်နီၤ အဝဲသ့ၣ်န့ၣ် တဲဝဲဒၣ်ခံပၤန့ၣ် claim ဝဲဒၣ်လၢ မ့မ့ၢ်လၢ Pakistan အီၤန့ၣ် သံဝဲဒၣ် 58 ဂၤန့ၣ်လီၤ. ကဲဒ်လဲၣ်ဒ်လဲၣ်အီၤဒီး ပတသ့ၣ်ညါဘၣ်တၢ်နီၣ်ဂံၢ်နီၣ်ဒွးဖဲဒၣ်နၤချ့ယၤချ့လီၤနီၤ ဖဲအီၤဒ်န့ၣ် ကဲယကတဲဝဲဒၣ်တစဲးဖိ ယကမၤဒိၣ်ထီၣ်ယ တၢ်ဂီၤတဘ့ၣ်စဲးဖိနီၤ ယ screen ယ cap ဃာ်ဝဲဒၣ်တချုးခဲလၢာ်ဘၣ်မ့ၢ်နီၤ နာ်က့ယကတဲကဲအံၤ ကဲဖဲဖဲအံၤနီၤ ဘၣ်ကွၢ်လီၤလၢ phone ပူၤဒၣ် ယ cap ဘၣ်မ့ၢ်နီၤ ကွဲးတကဲဒိၣ်ဒိၣ်ထၢ ကဲဖဲဖဲအံၤန့ၣ် ပကက့ၤဒုးသ့ၣ်နီၣ်လီၤသးစဲးဖိနီၤ တၢ်သံကွၢ်ကအိၣ်ထီၣ်ဝဲဒၣ်လၢ မ့ၢ်ကဲန့ၣ်ဟီဒ်န့ၣ် TPP ဒီး တမ့ၢ်ကဒီး Taliban ဒီး နာ်က့န့ၣ် ကဲထီၣ် Taliban က့န့ၣ် TPP န့ၣ် တ့ထီၣ်သးဖဲလဲၣ် တ့ထီၣ်သးတယံာ်ဒံးဘၣ်မ့ၢ်နီၤ တ့ထီၣ်သးဖဲ2021 ဝံၤအလီၢ်ခံန့ၣ်လီၤ. ဒီးမ့ၢ်စ့ၢ်ကီးဝဲဒၣ် Taliban န့ၣ်လီၤ. သနာ်က့အတၢ်လီၤဆီဒီး Taliban န့ၣ် အိၣ်ဝဲဒၣ်ကဲလဲၣ် ပကက့ၤကွၢ်ကဒါက့ၤတစဲးဖိနီၤ သမူသကိးနီၤ အဝဲ Taliban န့ၣ် အဝဲ take over ဒၣ် government Afghanistan န့ၣ်လၢ ခံဘျီမ့ၢ်နီၤ ခံဘျီ တၢတဘျီန့ၣ် အပြဿနာန့ၣ် စးထီၣ်သးလၢ1990နီၤ ထံရူၢ်ကီၢ်သဲး တၢ်ဟူးတၢ်ဂဲၤလၢ Afghanistan civil war နီၤ ထံလီၢ်ကီၢ်ပူၤတၢ်ဒုးတၢ်ယၤ ဒီးတဆီတဆီတဆီဒီးလၢလီၢ်ခံန့ၣ် Soviet န့ၣ် အထုးဝဲဒၣ်အသုးဝံၤလီၢ်ခံန့ၣ် အဝဲဒၣ် communist regime န့ၣ် လီၤပှီၢ် မ့ၢ်လီၤပှီၢ်န့ၣ် ဖဲဖဲန့ၣ် ဖဲ1996န့ၣ် ယတဲသုနၢ်ပၢၢ်ယၤသ့ၣ်ညါဘၣ် ယၤမးယကနၣ်ယခိၣ်မူလံလံ ကဲ 1990န့ၣ် regime အလီၤပှီၢ် ခီဖျိသးလၢ civil war တၢ်ဒုးတၢ်ယၤလၢ အဝဲဒၣ် Afghanistan အိၣ်ထီၣ်ဝဲဒၣ်ဖဲဖဲန့ၣ် ဒီး communist လီၤပှီၢ်ဝဲဒၣ်ဖဲဖဲန့ၣ်နီၤ တဂၤကိးဒီးလံ ကဲဖဲဖဲအံၤန့ၣ် ဖဲဖဲန့ၣ် ဝံၤလီၢ်ခံ ပိာ်ထွဲထီၣ်ခံလၢ1996 လါ September န့ၣ် အဝဲန့ၣ် Taliban န့ၣ် ကဲ Taliban ဒီး အဝဲဒၣ် Taliban ဒီး Afghanistan ပဒိၣ် Taliban န့ၣ် တမ့ၢ်ပဒိၣ်ဘၣ် ဖဲန့ၣ် အကဲဝဲဒၣ်ပှၤ terrorist တဖုလၢအဖီၣ်တၢ်စုတၢ်ဝဲၤ အထီဒါက့ၤပဒိၣ်ဒ်သိးလၢဂုာ်ကျဲးစၢး ဖဲန့ၣ်ဆၢကတီၢ်န့ၣ် ကဲကစီၤပၤမ့ၢ်နီၤ အဝဲဒၣ် Afghanistan ကစီၤပၤအိၣ် ဒီးလၢလီၢ်ခံန့ၣ် အဝဲ တုၤဃီၤဝဲဒၣ်လၢ1996မးဒီး Taliban န့ၣ် အဝဲသ့ဝဲဒၣ် Afghanistan န့ၣ် ခဲလၢာ်ခဲဆ့ စံးတၢ်န့ၣ် အမၤသံဝဲဒၣ်ကစီၤပၤဂၤန့ၣ် သံဝံၤဘျီန့ၣ် အ regime လီၤပှီၢ်လီၤနီၤ အ regime လီၤပှီၢ်ဘျီန့ၣ် ဖဲဖဲန့ၣ် Taliban န့ၣ် ဒုးအိၣ်ထီၣ်ဝဲဒၣ်အဝ့ၢ်ခိၣ်န့ၣ်လၢပကိးဝဲဒၣ်လၢ Kabul Kabul လၢအကဲဝဲဒၣ် Afghanistan ဝ့ၢ်ခိၣ်ခဲခဲအံၤ ဒီးအစးထီၣ်တ့ထီၣ်ဝဲဒၣ်အ first Islamic Emirate of Afghanistan န့ၣ်လီၤ. တဖုဃီပကိးဝဲဒၣ်က့ၤ Taliban န့ၣ်နီၤ Taliban လၢအကိးဝဲဒၣ် Taliban ယိယိန့ၣ် အတ့ထီၣ်ဝဲဒၣ်အသးဖဲဖဲန့ၣ် ဖဲ1996 ဒီးပၢဝဲဒၣ် Afghanistan န့ၣ် အ rule အ law န့ၣ် ကိးဝဲဒၣ်လၢ first Islamic Emirate of Afghanistan န့ၣ်လီၤ. ကဲ ဒီးဖဲန့ၣ်ပၢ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 နီၤ ကဲ1996 တုၤလီၤလၢ2001 ဖဲဖဲန့ၣ် အဝဲ control ဝဲဒၣ် Taliban ကၠိနီၤ ဖဲန့ၣ် Taliban ပၢဝဲဒၣ် Afghanistan ဖဲန့ၣ်ဒီး ပၢပၢပၢလၢလီၢ်ခံန့ၣ် တၢ်မနုၤကဲထီၣ်သးလဲၣ် ခီဖျိသးလၢ Islamic law Islamic တၢ်အသနူသ့ၣ်တဖၣ်န့ၣ်မ့ၢ်နီၤ, မ့မ့ၢ်လၢ Islamic န့ၣ် ပသ့ၣ်ညါလီၤမ့ၢ်နီၤ, အဃိန့ၣ် အဝဲသ့ၣ်န့ၣ် ကဲဝဲဒၣ်အမဲရကၤဒုၣ်ဒါ သုသ့ၣ်နီၣ်ဒၣ်အဝဲဒၣ် 2001 မ့ၢ်ဧါ လၢတၢ်လဲၤခးဝဲဒၣ် World Trade Center ဖဲန့ၣ် ဝံၤလီၢ်ခံမ့ၢ်ဧါ ဒ်သိးပတဲန့ၣ် ကဲ အဝဲကဲထီၣ်သးဝံၤန့ၣ် မ့ၢ် Bin Laden Taliban အဖွဲ့ Bin Laden န့ၣ် လဲၤခးဝဲဒၣ် တၢးအူလီၤဒ်န့ၣ် မနုၤလီၤ ပိာ်ထွဲထီၣ်ခံလၢ အမဲရကၤလဲၤခး အမဲရကၤလဲၤဒုးဝဲဒၣ်အဝဲသ့ၣ်လီၤမ့ၢ်ဧါ, လဲၤဒုးလိာ်သးဒီး Taliban ဒ်သိးပတဲန့ၣ်မ့ၢ်နီၤ, Afghanistan တၢ်ဒုးလၢတံာ်တာ်ဝဲဒၣ်နံၣ် 20 အဝဲန့ၣ်န့ၣ် ပိာ်ထွဲထီၣ်ခံန့ၣ်လီၤ. ဒီးဝံၤအလီၢ်ခံနီၤ ကဲ ခံဝီတဝီန့ၣ် ဖဲဖဲန့ၣ်အဆၢကတီၢ်န့ၣ်နီၤ အမဲရကၤလဲၤဒုးတၢ်လၢ Afghanistan န့ၣ် ဒုးဝဲဒၣ်ဒီး အဝဲဒၣ် Taliban ဒူၣ်မ့ၢ်ဧါ, ဒုးဒုးဒုးဖဲဖဲန့ၣ် အပဒိၣ်တအိၣ်ဘၣ် အိၣ်ဝဲဒၣ် terrorist ဖုန့ၣ် ဒုးလိာ်အသးဒီး အမဲရကၤမ့ၢ်ဧါ, အဃိန့ၣ် ပဒိၣ်နာ်က့န့ၣ် တအိၣ်လၢၤဘၣ်ဖဲမုၢ်န့ၣ်ဒီး ပကတဲတမံၤလၢ ကဲထီၣ်ဝဲဒၣ် civil war တကလုာ်က့ၤ ဒီးအကဲဝဲဒၣ် foreign ထံကီၢ် foreign အတၢ်ဒုးက့ၤ ခီဖျိသးလၢ NATO လဲၤဒုးလိာ်အသးဒီး အဝဲဒၣ် Taliban မ့ၢ်ဧါ, ကဲဒုးဒုးဒုးဖဲဖဲန့ၣ်ဝံၤအလီၢ်ခံ ဒ်သိးပတဲ 2001 ဒီး အကတၢၢ်ဝဲဒၣ်ဖဲ 2020 အတၢ်ဒုးစးထီၣ်သးဒီးအမဲရကၤန့ၣ်ဖဲ 2001 ဒီးကတၢၢ်ဝဲဒၣ်ဖဲ 2020 တတုၤလၢ 2021 တဝၢ်ဘၣ်. သနာ်က့န့ၣ် completely လၢအမဲရကၤထုးဝဲဒၣ်သုး withdraw ဝဲဒၣ်သုးလၢ Afghanistan န့ၣ် တၢ်ဂ့ၢ်တခါန့ၣ် ပညီနုၢ်နၢ်ပၢၢ်ဝဲဒၣ်ရှဲရှဲဘၣ်. ဒီးတၢ်ဂ့ၢ်တခါ ပနၢ်ဟူဝဲဒၣ်လၢပှၤပာ်ဒ့ၣ်ပာ်ကမၣ်ဝဲဒၣ် Joe Biden ထီဘိလီၤ. သနာ်က့န့ၣ် ယကတဲပၠးဖဲဖဲမ့ၢ်နီၤ ဒီးလၢအဝဲဒၣ် information ဖဲဖဲလၢယမၤန့ၢ်ဝဲဒၣ်န့ၣ် တဲပၠးသုနီၤ ကဲ 2020 န့ၣ် တၢ်ဒုးတံာ်တာ်ဝဲဒၣ်လၢ Afghanistan နံၣ် 20 လၢ Taliban ဒီး အမဲရကၤ Taliban ဒီး NATO ဖဲဖဲန့ၣ်န့ၣ် ကလီၤဆီလၢၤဘၣ်နံၣ်ယံာ်တလၢလံနီၤ. အဃိသတးဒီး အဝဲသ့ၣ်မၤဝဲဒၣ် agreement မၤဝဲဒၣ်တၢ်အၢၣ်လီၤဖဲ 2020, 2020 န့ၣ် Donald Trump ပၢတၢ်မ့ၢ်နီၤ သုမ့ၢ်သ့ၣ်နီၣ်က့ၤမ့ၢ်နီၤ. အဝဲန့ၣ်ဖဲဖဲန့ၣ် မၤဝဲဒၣ်တၢ်အၢၣ်လီၤ ကဲတၢ်အၢၣ်လီၤဝံၤလီၢ်ခံန့ၣ် တမ့ၢ်လၢအဝဲဒၣ်ထုးဝဲဒၣ်သုးတဘျီဃီဘၣ်. အဃိန့ၣ် သမူသကိး သုမ့ၢ်သ့ၣ်နီၣ်ထီၣ်က့ၤန့ၣ် 2020 န့ၣ် အကဲဝဲဒၣ်လၢ 2020 လါ February မ့ၢ်တဲန့ၣ် လၢ 2020 ထီၣ်သီသီလီၤ. ဖဲန့ၣ်ဆၢကတီၢ်ဘၣ်လၢ Trump ပၢတၢ်မ့ၢ်နီၤ ရဲၣ်ကျဲၤဝဲဒၣ်လၢ ကမၤဝဲဒၣ်တၢ်ဃူတၢ်ဖိး peace agreement လၢ Taliban ဒီးအမဲရကၤ တၢ်ဒုးနံၣ် 20 အံၤမၤတပ့ၢ်လၢၤဘၣ်မ့ၢ်ဧါ. ဒီးဖဲဖဲန့ၣ် ပမ့ၢ်တဲန့ၣ် ဖဲန့ၣ်အခါန့ၣ် Taliban န့ၣ် အဆူၣ်ထီၣ်တဆူၣ်ယဲၢ်ဘၣ် အဝဲသ့ၣ်ဟးစံၣ်ပြံစံၣ်ပြါအိၣ်ဒုး စဲးပြဲးစဲးပြဲး သနာ်က့န့ၣ်ဒီး အဝဲ ဖဲန့ၣ်ဆၢကတီၢ်န့ၣ် အမဲရကၤန့ၣ် ဟဲက့ၤ bring ကဒါဝဲဒၣ် government မ့ၢ်နီၤ Afghanistan ပဒိၣ်လၢတမ့ၢ်ဝဲဒၣ် Taliban ဘၣ်. ဒ်သိးပတဲန့ၣ် ပမ့ၢ်တဲန့ၣ် အ Shura ပှၤရဲၣ်အဖုအါမး အိၣ်ဒံးဒီး jihad တဖုဒံး ဒီးအဝဲ ဖဲဖဲန့ၣ် အဝဲဒၣ်အမဲရကၤန့ၣ် ဟဲက့ၤမၤစၢၤကွံာ်ဝဲဒၣ်ပဒိၣ်မ့ၢ်ဧါ. သနာ်က့န့ၣ် ဖဲဖဲန့ၣ် အမဲရကၤန့ၣ် control ဝဲဒၣ်တၢ်လီၢ်လၢအဒုးဝဲန့ၣ် အထီၣ်ဝဲန့ၣ် ဒီးဂုာ်ကျဲးစၢးဟဲက့ၤကၠီးဝဲဒၣ် Afghanistan ပဒိၣ်ဘၣ်ဆၣ်သနာ်က့န့ၣ်နီၤ ကဲ Afghanistan ပဒိၣ်ဒီးကပၢအလီၤကစၢ်သးဒီး ပၢတသ့ တၢ်ဂံၢ်တၢ်ဘါတအိၣ် တၢ်စုတၢ်ကဝဲၤတအိၣ်လၢလၢပှဲၤပှဲၤ ဖဲန့ၣ်န့ၣ် အမဲရကၤဘၣ်အိၣ်စၢၤ အမဲရကၤသုးဘၣ်အိၣ်စၢၤမ့ၢ်ဧါ သိၣ်လိဝဲဒၣ်ပဒိၣ်သုးသ့ၣ်တဖၣ်န့ၣ်ဒီး တၢ်စုတၢ်ကဝဲၤမၤစၢၤဝဲဒၣ်သးလၢ ကပၢလီၤကစၢ်သးလၢမုၢ်တနံၤ ကကွၢ်ထွဲလီၤကစၢ်သးသ့နီၤ. ဖဲဖဲန့ၣ် Taliban အိၣ်လီၤ Taliban တမ့ၢ်လၢအသံအဆူဟါမၢ်တမ့ၢ်ဘၣ်နီၤ အိၣ်ဝဲဒၣ်လီၤနီၤ. အဃိန့ၣ် ဒုးလိာ်သးစဲးပြဲးစဲးပြဲး ကဲတၢ်လီၢ်လၢအမဲရကၤမၤန့ၢ်ဝဲ တၢ်လီၢ်လၢအမဲရကၤ control ဝဲဒၣ်န့ၣ် လၢ Taliban တအိၣ်လၢၤဘၣ်တၢ်လီၢ်န့ၣ်ဒီး အမဲရကၤကပၢအဒီးပၢတန့ၢ် ဖဲဖဲန့ၣ်နီၤ Afghanistan ပဒိၣ်ကပၢအဒီးပၢတသ့ ဂံၢ်တအိၣ်ဘါတအိၣ် ဂံၢ်တနၢၤတၢ်တနၢၤမ့ၢ်နီၤ. ဘၣ်ဒီးမၤလဲၤမၤက့ၤလၢလီၢ်ခံကတၢၢ်န့ၣ် တလီၤဆီလၢၤဘၣ်. အမဲရကၤမၤဝဲဒၣ်တၢ်အၢၣ်လီၤလၢ peace agreement ဒီး Taliban ဒီး Afghanistan ပဒိၣ် ဒီးအမဲရကၤန့ၣ်လီၤ. ဒီးဖဲဖဲန့ၣ် တၢ်အၢၣ်လီၤစးထီၣ်အသးဖဲ 2020 sign ဝဲဒၣ် agreement နီၤ ဒ်သိးပတဲန့ၣ်မ့ၢ်နီၤ sign လံ ဘၣ်ဆၣ်သနာ်က့ တမ့ၢ်လၢအမဲရကၤထုးဝဲဒၣ်သုးတဘျီဃီဘၣ်. 2020 လါ February sign ဝဲဒၣ် agreement န့ၣ် peace agreement was signed between US and Taliban နီၤ. အဃိန့ၣ် Taliban န့ၣ် ဒ်လဲၣ်ဒ်လဲၣ်ဒီး government အီၤဒီး အိၣ်ဝဲလၢ government လီၤ. ဒီးတုၤလၢခဲခဲန့ၣ် Taliban န့ၣ် control ဝဲဒၣ် Afghanistan န့ၣ်လီၤ. ဖဲတၢ်အၢၣ်လီၤဖဲန့ၣ် အဝဲသ့ၣ် sign ဝဲဒၣ်န့ၣ် ဒီးဝံၤမးနီၤ 2021 ထီၣ်မးနီၤ ကဲတၢ်အၢၣ်လီၤန့ၣ် မၤဝဲဒၣ်လၢ 2020 တုၤဝဲဒၣ်လၢထီၣ်ဒီးအသီတနံၣ် မ့ၢ်တဲန့ၣ် ဆၢအလီၢ် February, March, April, May ထီၣ်ဝဲဒၣ်အလီၢ် ဆၢဝဲဒၣ်အလီၢ်တနံၣ်ဘျဲၣ်မးဒီး အမဲရကၤန့ၣ် စးထီၣ်ထုးဝဲဒၣ်အသုးန့ၣ်လီၤ. အဝဲန့ၣ်လၢ တၢ်ကစီၣ်ပာ်ဖျါဝဲဒၣ်ကဲန့ၣ်လၢ ပက့ၤ research ဒီးပက့ၤမၤကဒါဝဲဒၣ်မ့ၢ်နီၤ. အဃိသတးန့ၣ် 2021 န့ၣ် မတၤထီၣ်ပၢတၢ်လဲၣ် ဖဲန့ၣ်ဆၢကတီၢ်န့ၣ် ကီၢ်ခိၣ်အမဲရကၤန့ၣ် မ့ၢ်ဝဲဒၣ် Joe Biden လၢအဝဲထီၣ်ပၢတၢ် 2021 ထီၣ်ဝဲဒၣ်န့ၣ်လၢအလါလီၤ. သးပတဲန့ၣ် ပၢတၢ်မးတနံၣ်ယံာ်ယံာ်ဘၣ်ဒီး အဝဲန့ၣ်ထုးဝဲဒၣ်အသုး ဒီးဖဲဖဲန့ၣ်ဒီး ဘၣ်လၢအဝဲပၢတၢ်စူၤမ့ၢ်ဧါ အဃိန့ၣ် တၢ်ပာ်ဒ့ၣ်ပာ်ကမၣ်ဝဲဒၣ် Joe Biden န့ၣ် အတိအယၤလီၤနီၤ. ဘၣ်မနုၤအဃိလဲၣ် တၢ်ထုးဝဲဒၣ်သုး ပှၤဘၣ်တၢ်ပဲာ်ထံနီၤဖးဝဲဒၣ်လၢအမဲရကၤထုးဝဲဒၣ်သုးလၢ Afghanistan န့ၣ် တကြၢးဘၣ်ကဲ နကနၢ်ဟူဒီဒူၣ်လီၤ. ဒီးတၢ်ကမၣ်န့ၣ်လီၤဝဲဒၣ်လၢ Joe Biden အခိၣ်န့ၣ် ထုးဝဲဒၣ်သုးန့ၣ် မ့ၢ်ဝဲဒၣ် မ့ၢ်တဲန့ၣ် အညၣ်မ့ၢ်နီၤ မ့ၢ်ဝဲဒၣ်ကီၢ်ခိၣ်တဂၤလၢညၣ်ဒိၣ်မးလၢတကြၢးဘၣ် နလဲၤဒုးနံၣ် 20 ညါ န control န့ၢ်တၢ်လီၢ်အိၣ်ဖဲန့ၣ်မးနီၤ နအိၣ်ဖဲန့ၣ်သုးဆီလီၤသးဖဲန့ၣ် နံၣ် 20 လံ မ့ၢ်ဧါ အဃိန့ၣ် နအိၣ်မး တအိၣ်ဘၣ်နီၤ လၢလီၢ်ခံကတၢၢ်နံၣ် 20 ဝံၤလီၢ်ခံမးဒီး နထုးကွံာ်သုးန့ၣ် ခီပညီတၢ်ဒုးနံၣ် 20 သုးလၢအသံ နုမတၤမတၤ ဒ်သိးပတဲန့ၣ် အလဲၤအိၣ်ဒီးအကပၢဝဲဒၣ်ပၢဝဲတသ့ဘၣ် အက control ဝဲ control ဝဲတန့ၢ်ဘၣ်နီၤ အဃိန့ၣ် coalition သ့ၣ်တဖၣ်န့ၣ်န့ၣ် အဝဲ တ make sense ဘၣ်မးနီၤ လၢလီၢ်ခံန့ၣ် အဝဲသ့ၣ်မၤဝဲဒၣ်တၢ်အၢၣ်လီၤန့ၣ်လၢ အဝဲဒၣ် finally န့ၣ် US န့ၣ် ထုးကွံာ်ဝဲဒၣ်သုးလၢ Afghanistan န့ၣ်လီၤ. ဒီးအဝဲတၢ်အၢၣ်လီၤန့ၣ် တမ့ၢ်ဝဲအိၣ်ဝဲဒၣ်ဖဲ Joe Biden ထီၣ်ပၢဝဲဒၣ်အစိၤဘၣ် အိၣ်ပာ်ဝဲဒၣ်လၢ 2020 လါ February အပူၤလံန့ၣ်လီၤ. ဒီး following မ့ၢ်တဲန့ၣ် Joe Biden န့ၣ် follow က့ၤဝဲဒၣ်လၢ Donald Trump မၤတ့ၢ်ဝဲဒၣ်လီၤမးနီၤ အဝဲအံၤတခါလၢ ပဘၣ်တဲန့ၣ်လီၤသးဒ်သိးလၢပက make sense ဝဲဒၣ်တစဲးဖိမးနီၤ. ဒီးခဲကဲယကတဲဝဲဒၣ်လၢ ကဲ TPP ဟီမး ဟဲဖျိးထီၣ်ကျဲဖဲလီၤ. ဖဲန့ၣ်ဆၢကတီၢ်န့ၣ် ပတဲဝဲဒၣ် ဖဲ 2021 နီၤ ကဲ 2021 ဝံၤအလီၢ်ခံန့ၣ် အမဲရကၤထုးကွံာ်သုးလၢမ့ၢ်ဧါ, အမဲရကၤထုးကွံာ်သုးဝံၤလီၢ်ခံန့ၣ် TPP ဒိၣ်န့ၣ် ဟဲဖျိးထီၣ်ကဒီး လၢပကိးမက Tehrik-e-Taliban Pakistan TPP တဖုသနီၤ, ကဲအဟဲဖျိးထီၣ်ဒီးတၢ်ဂ့ၢ်တၢ်ကျိၤဒီးဖျိး sorry အဟဲဖျိးထီၣ်ဖဲလၢအမဲရကၤထုးဝဲဒၣ်သုးဝံၤအလီၢ်ခံ 2021 န့ၣ် ဘၣ်မနုၤအဃိလဲၣ်. တဲဝဲဒၣ်ကဲမ့ၢ်နီၤ, အမ့ၢ်စ့ၢ်ကီးဝဲဒၣ် Taliban လီၤ. ကဲဝဲဒၣ် jihad တဖု jihad တဖု လၢအဝဲခွဲးထုးထီၣ်အသး ဒီးဖီၣ်ထီၣ်ဝဲဒၣ်တၢ်စုတၢ်ကဝဲၤ, ဒီးဖီၣ်တၢ်စုတၢ်ကဝဲၤဒီးအိၣ်ဒီးလီၤလီၤဆီတဖု, ဘၣ်ဆၣ်သနာ်က့ အတမ့ၢ်ဝဲဒၣ် Taliban တဖုလၢ အမၤဝဲဒၣ်တၢ်အၢၣ်လီၤဒီးအမဲရကၤတဖုန့ၣ်ဘၣ်. ဒီးမ့ၢ်ဝဲဒၣ် Taliban အလီၤဆီဆီတဖုလၢ အဝဲသ့ၣ်န့ၣ် ထီဒါကဒီးဝဲဒၣ်အမဲရကၤန့ၣ်လီၤ. အဃိန့ၣ် ခဲကဲ Taliban အိၣ်ဝဲဒၣ်ခံဖု လၢအဝဲ sign ဝဲဒၣ် agreement လၢ ဒ်သိးပတဲမကအု 2020 was signed by US and Taliban န့ၣ်တဖု, အန့ၣ် Taliban လၢအဂၤတဖုနီၤ, ကဲ Taliban လၢပကိးဝဲဒၣ် TTP တဖုန့ၣ် ဟဲဖျိးထီၣ်ဝဲဒၣ်ဖဲလၢ Taliban လၢအမဲာ်ညါတဖုဒီး အမဲရကၤ sign ဝဲဒၣ် peace agreement ဝံၤလီၢ်ခံန့ၣ်လီၤ. ဘၣ်မနုၤအဃိလဲၣ် TPP တရၢအံၤန့ၣ် အတဘၣ်သူၣ်ဘၣ်သးဝဲဒၣ်အမဲရကၤဘၣ်. တုၤလၢနမ့ၢ် sign တၢ်အၢၣ်လီၤန့ၣ် အကါကတၢၢ်န့ၣ် နတဘၣ်သူၣ်ဘၣ်သးဘၣ်နာ်က့န့ၣ် အကဲနတဲလိာ်သးနၢ်ပၢၢ်လံမ့ၢ်နီၤ, နတအ့ၣ်လိာ်သးလၢၤဘၣ် နတခးလိာ်သးလၢၤဘၣ် ပြဿနာန့ၣ် ဘၣ်တၢ် share အီၤလၢစီၤနီၢ်ခိၣ်ဝံၤလံမ့ၢ်ဧါ. သနာ်က့လၢတဖုန့ၣ် ဟဲဖျိးထီၣ်ဝဲဒၣ်ခီဖျိသးလၢတစဲးဝဲဒၣ် Taliban တဖုလၢ အဝဲ sign ဝဲဒၣ်တၢ်အၢၣ်လီၤဒီးအမဲရကၤဘၣ်န့ၣ် ဒီးဂဲၤဆၢထၢၣ်ဖီၣ်တၢ်စုတၢ်ကဝဲၤလီၤလီၤဆီဆီတဖုကဒီး မ့ၢ်ဒၣ်န့ၣ် ခွဲးထုးထီၣ်ဒီးသးလီၤဆီတဖုဒီးလၢ ပှၤတရၢအံၤန့ၣ် ကိးလီၤသးလၢ TPP လၢတမ့ၢ်ဝဲဒၣ် Taliban တဖုလၢမၤဝဲဒၣ် agreement ဒီးအမဲရကၤဘၣ်န့ၣ်လီၤ. ဒီး မ့ၢ်ကဲန့ၣ်ဟီဒုးအ role နီၤ အမူအဒါဒီးလီၤဆီ အလီၤဆီတစဲးဖိ သနာ်က့အဝဲသ့ၣ်အတၢ်ပညိၣ်လၢ ပၢထံအီၣ်ကီၢ်န့ၣ်ဟီဒုးန့ၣ် အဒ်သိးသိးလီၤ. နာ်က့အတၢ်လီၤဆီဝဲဒၣ်တခါန့ၣ်လၢ အဝဲသ့ၣ်ပၢ ဘၣ်မနုၤလၢအဝဲသ့ၣ် ခွဲးထုးထီၣ်သးတဖုဒီးအိၣ်ဒီးတၢ်စုတၢ်ကဝဲၤစ့ၢ်ကီးန့ၣ် အကဲဝဲဒၣ်ပှၤတဖုပှၤတရၢလၢကိးသး TPP န့ၣ်ဒီး အအိၣ်စ့ၢ်ကီးဝဲဒၣ်အလီၢ်ကဟီၣ်ကဝီၤလၢအကပၢဝဲဒၣ်စ့ၢ်ကီးလၢ Afghanistan အပူၤမ့ၢ်နီၤ. အဃိဒီး Afghanistan န့ၣ်နီၤ တၢ်တဖုလၢပကိးဝဲဒၣ် Taliban လၢအမဲာ်ညါတဖုလၢအမၤဝဲဒၣ်တၢ်အၢၣ်လီၤဒီးအမဲရကၤန့ၣ် အပူၤကွံာ် Russia ပာ်ပနီၣ်အဝဲသ့ၣ်လၢ ပာ်ပနီၣ်အဝဲသ့ၣ်လၢမ့ၢ်ဝဲဒၣ်ပဒိၣ်တဖုလၢကဲထီၣ်ဝဲဒၣ်လၢ ဖဲ 2021 န့ၣ်မ့ၢ်နီၤ ဒ်သိးပတဲန့ၣ် မၤတၢ်အၢၣ်လီၤဝံၤလီၢ်ခံန့ၣ် မတဂၤမးတပာ်ပနီၣ်လၢကဲခဲခဲန့ၣ် Taliban န့ၣ် ကဲထီၣ်ဝဲဒၣ် Afghanistan ပဒိၣ် ကဲဝဲဒၣ် legal မ့ၢ်နီၤ legal government ဘၣ်ဆၣ်န့ၣ် Russia န့ၣ် ပာ်ပနီၣ်န့ၢ်အီၤ မ့မ့ၢ်လၢကီၢ်ဂၤဒီး international ပတပာ်ပနီၣ်ဘၣ်. ဘၣ်ဆၣ်န့ၣ် အဝဲသ့ၣ်ကိးလီၤသးဒ်သိးလၢပဒိၣ်တဖုလီၤ. ပှၤပာ်ပနီၣ်ပာ်ပနီၣ်သ့ၣ်ညါဘၣ်လၢအကစၢ်အဂီၢ်န့ၣ် ကစၢ်ပာ်လီၤသးဒီးကဲပာ်ပနီၣ်လီၤ. ကီးမ့မ့ၢ်လၢ TPP ခဲတဖုန့ၣ် အဝဲတသးလီၤပလိာ်ဝဲဒၣ်ဒီးပဒိၣ်လၢပကိးဝဲဒၣ် Taliban ခဲတဖုဘၣ်အဃိသတးန့ၣ် အဝဲဖီၣ်စုကဝဲၤ ဒီးအဝဲသ့ၣ်ခွဲးထုးထီၣ်သးဒီး အဝဲဒၣ် take control ဝဲဒၣ်တၢ်လီၢ်န့ၣ်ဖဲလဲၣ် အါတက့ၢ်လၢထံဆၢကီၢ်ဆၢ ဒီးအဝဲသ့ၣ်တဖၣ်န့ၣ် သုးဝဲဒၣ်တၢ်လီၢ်လၢ တၢ်လီၢ်လၢထံဆၢကီၢ်ဆၢလၢ အဃိ နထံၣ်ဝဲဒၣ်ဖဲအဝဲသ့ၣ်ခးလီၤထံဆၢကီၢ်ဆၢ ဒ်သိးပတဲတနံၤညါအံၤမ့ၢ်ဧါ အခးလိာ်သးန့ၣ် Taliban န့ၣ် လၢအကဲဝဲဒၣ် TPP တဖု ခီဖျိသးလၢ ကီၢ်ဆၢသ့ၣ်တဖၣ်န့ၣ် အိၣ်အါဝဲဒၣ်လၢ TPP ဒီး TPP သ့ၣ်တဖၣ်န့ၣ် အဝဲ အ control ဝဲဒၣ်ထံဆၢကီၢ်ဆၢသ့ၣ်တဖၣ်န့ၣ် ခီဖျိအဝဲသ့ၣ်န့ၣ် အိၣ်ဆီလီၤသးဖဲန့ၣ်ဒီး ပမ့ၢ်တဲန့ၣ် ပၢဝဲဒၣ်လၢ local state မ့ၢ်နီၤ အတပၢဝဲဒၣ်ကီၢ်ဒီတဘ့ၣ်ဘၣ် သနာ်က့တၢ်လီၢ်လၢအဝဲသ့ၣ်အိၣ်ဆီလီၤသး ဒီးအတဲလီၤ နီၢ်ကီၢ်န့ၣ် အတမ့ၢ်လၢအထီဒုၣ်ဒါလိာ်သး Taliban ခံဖုအထီဒုၣ်ဒါသးတမ့ၢ်ဘၣ် ဒီးအကဲဝဲဒၣ်တဂၤတဂၤတၢ်ပညိၣ်ဟီဒုန့ၣ် လီၤဆီတစဲးဖိအဃိန့ၣ်ဒီး အကဲဝဲဒၣ် Taliban လၢခွဲးဟးထီၣ်အသး အဃိန့ၣ် အဝဲအတဲလိာ်သးအနၢ်ပၢၢ်မ့ၢ်နီၤ ပကတဲလဲၣ် အတဲလိာ်သးအနၢ်ပၢၢ်အဃိန့ၣ် Taliban ပဒိၣ်လၢအလီၢ်လံၤတဖုန့ၣ် ဟ့ၣ်စ့ၢ်ကီးဝဲဒၣ် TPP တဖုအံၤ တၢ်လီၢ်တၢ်ကျဲတၢ်ခွဲးတၢ်ယာ်လၢအဝဲသ့ၣ်ကအိၣ်ကပၢကမၤ ဖီၣ်ဒီးတၢ်စုတၢ်ဝဲၤဒၣ်ဝဲဒ်သိးတမ့ၢ်နီၤ အဃိန့ၣ် TPP တရၢန့ၣ် အိၣ်ဟီန့ၣ် အိၣ်အါဒီးဝဲဒၣ်လၢကီၢ်ဆၢလၢအဘူးလိာ်အသးဒီး အဝဲဒၣ် Pakistan အဃိသတးန့ၣ်ဒီး ပြဿနာတဘျီလၢ်လၢ်လၢအဝဲသ့ၣ်မ့ၢ်ခးသထံဆၢကီၢ်ဆၢန့ၣ် အါတက့ၢ်န့ၣ် ကဲထီၣ်သးလၢ TPP ဒီး Pakistan န့ၣ်လီၤ. ဒီး ဖဲန့ၣ်နီၤ ကဲ ခီဖျိသးလၢ TPP သ့ၣ်တဖၣ်န့ၣ် အိၣ်တၢ်လီၢ်န့ၣ်နီၤ ဘၣ်မနုၤကဲထီၣ်တၢ်ကီတၢ်ခဲဒီး မ့ၢ်တဲန့ၣ် အခးလိာ်သး ဒုးကျိၤဒုးကျိၤ တၢ်မ့ၢ်သးလၢ မ့မ့ၢ်တစဲးတမှဲၤဒီး အဝဲတဟဲဖျိးလီၤတၢ်ကစီၣ်ပူၤအါအါဘၣ်မ့ၢ်နီၤ. အဃိသတးဒီး ဖဲလၢအဝဲ ခိၣ်ဖှိၣ်သးလဲ TPP န့ၣ် take control ဝဲဒၣ်တၢ်လီၢ်လၢကီၢ်ဆၢအါတလၢ ဒီးတၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ် ပမ့ၢ်တဲလၢကီၢ်ဆၢန့ၣ် သမူသကိးသ့ၣ် အကအိၣ်ဝဲဒၣ်ဒီး gate မ့ၢ်နီၤ. အိၣ်ဒီး gate ကဲဝဲဒၣ်စံးဘှါယ့ ပှၤလ့ၣ်ထီၣ်လ့ၣ်လိၤအကျဲ ဒီးအိၣ်ဒီးအကစၢၢ်ကလိ အဝဲန့ၣ် အဝဲသ့ၣ် take control ဝဲတၢ်လီၢ်သ့ၣ်တဖၣ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်ဘျီဒ်န့ၣ်နီၤ အကဲထီၣ်ဝဲဒၣ်တၢ်ကီတၢ်ခဲလၢ ကဲ ထံဆၢကီၢ်ဆၢ gate သ့ၣ်တဖၣ်န့ၣ်နီၤ ပၣ်ကံစတၣ်ဖိလ့ၣ်ထီၣ်လ့ၣ်လိၤ ပှၤမၤအီၣ်မုၢ်ကျိၤဝဲၤကွာ် ပှၤထီၣ်ထီၣ်လီၤလီၤန့ၣ် ကီသံခဲသံ ဒီးတၢ်လီၢ်လၢထံဆၢကီၢ်ဆၢလၢဘၣ်တၢ် control အီၤလၢ TPP သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဒီးတၢ်ဖံးတၢ်မၤလၢမီခိၣ် တၢ်ဖံးတၢ်မၤလၢအခံးအနၤ တၢ်မၤသံတၢ်မၤဝီတၢ်မၤအၢမၤသီ သ့ၣ်တဖၣ်န့ၣ် အါမးအဃိန့ၣ် အဝဲ ကဲဝဲဒၣ်တၢ်လီၢ်လၢအခံးလၢအလီၤပျံၤလီၤဖုးအဃိန့ၣ်နီၤ ပှၤလဲၤတၢ်ကၤတၢ်မ့ၢ်ဂ့ၤ ဒီးအတမ့ၢ်ထဲ Pakistan ဒီးအဝဲ တမ့ၢ်ထဲ Pakistan ဒီး Afghanistan ခံဘ့ၣ်လဲၤတၢ်ကၤတၢ်လ့ၣ်လိၤလၢကီၢ်ဆၢဝဲအံၤဘၣ် ဒ်သိးလၢထံဂုၤကီၢ်ဂၤမ့ၢ်ဂ့ၤ ဒ်သိးလၢ Iran မ့ၢ်ဂ့ၤ လၢထံကီၢ်လၢအဂၤမ့ၢ်ဂ့ၤ မ့ၢ်သူအီၤဝဲဒၣ် ထံဆၢကီၢ်ဆၢသ့ၣ်တဖၣ်လၢမၤအီၣ်စံးဘှါယ့ထီၣ်ထီၣ်လီၤလီၤမနုၤမနုၤသ့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲအမုာ်ဃီဒီး ကၠိကၠိကၠိခးလိာ်သး ကၠိခးလိာ်သး ဒီးလၢလီၢ်ခံတၢတနံၤညါအံၤ ဒ်သိးတၢ်ကစီၣ်ပာ်ဖျါဝဲဒၣ်အသိး ဒီးအဝဲခးလိာ်သးဖးအါညါ ဒီးအဝဲ ပြဿနာ အိၣ်ထီၣ်ဝဲဒၣ်လၢ TPP ဒီး Pakistan အဘၢၣ်စၢၤခးလိာ်သးခဲကဲန့ၣ်လီၤ. ဒ်သိးပတဲန့ၣ် ခီဖျိသးလၢကီၢ်ဆၢသ့ၣ်တဖၣ်န့ၣ် ဘၣ်တၢ် control အီၤလၢ TPP ကျဲသ့ၣ်တဖၣ်န့ၣ် ကီသံခဲသံကမျၢၢ်ဖိလၢအိၣ်ဝဲဒၣ်လၢ ထံဆၢကီၢ်ဆၢလၢဘၣ်တၢ်ပၢအီၤလၢ TPP သ့ၣ်တဖၣ်န့ၣ်နီၤ အါတက့ၢ်အဝဲသ့ၣ်န့ၣ် စံၣ်ဖျိး အမၤဝဲတပ့ၢ်ဘၣ်နီၤ အိၣ်ဝဲဒၣ်လၢ TPP တၢ်ပၢတၢ်ဆှၢအဖီလာ်ဖဲကီၢ်ဆၢန့ၣ် မၤတပ့ၢ်ဒီး အဝဲသ့ၣ်န့ၣ် စံၣ်လဲၤစံၣ်ဖဲလဲၣ် လဲၤစံၣ်လၢ Pakistan အဃိန့ၣ် ထံဖိကီၢ်ဖိလၢ Afghanistan သ့ၣ်တဖၣ်န့ၣ်နီၤ အလဲၤစံၣ်ဝဲဒၣ်လၢ Afghanistan သ့ၣ်တဖၣ်န့ၣ် လဲၤစံၣ်ဝဲဒၣ်လၢ Pakistan ကဲထီၣ်ဝဲဒၣ် refugee မ့ၢ်နီၤ ဒီဒူၣ်ဒီထၢလီၤလၢအိၣ်ဝဲဒၣ်ဖဲကီၢ်ဆၢမၤတပ့ၢ်ဘၣ်. အဃိန့ၣ် ယံာ်ထီၣ်ယံာ်ထီၣ်ဒီးပဒိၣ်လၢပတဲဝဲဒၣ် Taliban လၢအလီၢ်လံၤတဖု မ့ၢ်ဂ့ၤနီၤ ပဒိၣ်လၢအိၣ်လီၤတဲာ်ဝဲဒၣ်လၢအိၣ်ဒီးတၢ်စိတၢ်ကမီၤလၢၤဘၣ် လၢဝဲဒၣ် Afghanistan မ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ တၢ်ကီတၢ်ခဲတၢ်ဃံးတၢ်စံးဘၣ်အီၤလၢ ထံဆၢကီၢ်ဆၢသ့ၣ်တဖၣ်လၢတၢ်လဲၤတၢ်က့ၤတၢ်ဖံးအီၣ်မၤအီၣ် မနုၤမတၤဒီးပတုၤလၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. လၢတၢ်ဒ်အံၤဒ်အံၤဖီဒီး Pakistan နာ်က့န့ၣ် မၤတပ့ၢ်ဘၣ်နီၤ. အဃိန့ၣ် ထံဆၢကီၢ်ဆၢဒီးမ့ၢ် နအိၣ်ဘူးအိၣ်တ့ၢ်လိာ်သးမ့ၢ်ဧါ, နအိၣ်ဘူးအိၣ်တ့ၢ်လိာ်သးဒီးထံဆၢကီၢ်ဆၢဒီး နဖံးအီၣ်မၤအီၣ်တၢ်ဒီး မ့ၢ်လဲၤသးလၢအဂ့ၢ်အဝီဒီး အဝဲဘၣ်သ့ၣ်သ့ၣ်တၢ်ခးလိာ်သးတအိၣ်ဘၣ်. သနာ်က့ခီဖျိသးလၢကျဲသ့ၣ်တဖၣ်န့ၣ် ကီသံခဲသံအိၣ်ဒီးတၢ်ခံးတၢ်နၤ အိၣ်တၢ်အၢတၢ်သီအဃိန့ၣ် ယံာ်ယံာ်ဘျီဒီး Pakistan န့ၣ် မၤတပ့ၢ်ဘၣ်. အဝဲန့ၣ်မ့ၢ်ဘၣ်တဲန့ၣ် conflict နီၤ အတၢ်ဘၣ်ဂ့ၤဂူာ် အတၢ်ဘၣ်ကွၢ်ဆၢၣ်မဲာ်န့ၣ် ခီဖျိသးလၢထံဆၢကီၢ်ဆၢ တၢ်ဖံးအီၣ်မၤအီၣ် တၢ်ပၢတၢ်ဆှၢလၢအိၣ်ဒီးတၢ်ခံးတၢ်နၤအါတလၢအဃိန့ၣ် ယံာ်ယံာ်လီၤဒ်န့ၣ် ဘၣ်ခးလိာ်သးန့ၣ်လီၤ. ဒီးလၢလီၢ်ခံကတၢၢ်န့ၣ် Pakistan န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ Taliban လၢအကိးလီၤသးလၢပဒိၣ်တဖုန့ၣ် လၢတမ့ၢ် TPP ဖုဘၣ်မ့ၢ်နီၤ အတၢ်ကမၣ်လၢခီဖျိသးလၢဟ့ၣ်ဝဲဒၣ် တၢ်ခွဲးတၢ်ယာ်တၢ်လီၢ်တၢ်ကျဲလၢ TPP သ့ၣ်တဖၣ်အံၤ အိၣ်ဆိးဖဲဒီးဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢထံဆၢကီၢ်ဆၢ ခံကပၤလၢတၢ်ဖံးအီၣ်မၤအီၣ်တၢ်မနုၤတၢ်မတၤခဲလၢာ်ခဲဆ့မ့ၢ်နီၤ အဝဲအံၤလၢ ပြဿနာ ထံဆၢကီၢ်ဆၢန့ၣ်လီၤ. အဃိန့ၣ်ဒီး ပမ့ၢ်တဲအီၤဒ်ဒီး တၢ်လၢအလီၤဆီ TPP ဒီး Taliban န့ၣ် မ့ၢ်ဝဲဒၣ် ဒ်န့ၣ်လီၤ. အဃိန့ၣ် TPP ဒီး Taliban လီၤ. အဝဲ Taliban ဒီး Taliban လီၤ. အဝဲတခါလၢပတဲဘၣ်န့ၣ်လီၤ သးသမူသကိးသ့ၣ် လၢပယဆိကမိၣ်သးလၢ သုကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ အါထီၣ်တစဲးဖိလၢတၢ်ဂ့ၢ်တခါအံၤ အန့ၣ်ဒ်သိးပတဲန့ၣ် အိၣ်ဒံးတဘျုးဖုဒံး မ့ၢ်တပာ်ဒံးဘၣ်နီၤ အဝဲအိၣ်ဒံးတၢ်ဟဲဖျိးထီၣ်ဝဲဒၣ်တၢ်တဖုလီၤ. အဃိန့ၣ်န့ၣ် TPP န့ၣ် မ့ၢ်ဝဲဒၣ်ပှၤတဖုလၢ အခွဲးထုးထီၣ်ကွံာ်အသးလၢ Taliban လၢအလီၢ်လံၤတဖု ဘၣ်မနုၤအဃိလၢ Taliban လၢအလီၢ်လံၤတဖုန့ၣ် အဝဲမၤဝဲဒၣ်တၢ် peace agreement ဒီးအမဲရကၤ အဝဲသ့ၣ်အဒိးအဲၣ်ဒိးမၤအဃိန့ၣ် ထုးထီၣ်ကွံာ်အသး သနာ်က့တမ့ၢ်လၢအထီဒုၣ်ဒါလီၤအသးဘၣ် Taliban ခံဖုအံၤန့ၣ် အတၢ်ပညိၣ်အတၢ်မုၢ်လၢ်လၢအဂုၤအဂၤလၢထံလီၢ်ကီၢ်ပူၤန့ၣ်တမံၤဃီလီၤ. သနာ်က့ဒီး Taliban လၢပဒိၣ်လၢလီၢ်လံၤတဖုန့ၣ် ဟ့ၣ်ဝဲဒၣ် TPP တဖုအံၤန့ၣ် တၢ်လီၢ်တၢ်ကျဲတၢ်ခွဲးတၢ်ယာ်လၢဖံးအီၣ်မၤအီၣ်အိၣ်ဆိးပၢဝဲဒၣ်တၢ်လီၢ်သ့ၣ်တဖၣ်လၢ ကိးဝဲဒၣ် local state လၢအဘူးဝဲဒၣ်ထံဆၢကီၢ်ဆၢဒီး Pakistan သ့ၣ်တဖၣ်န့ၣ်လီၤ. အဝဲတၢ်တခါလၢပဘၣ်နၢ်ပၢၢ်ဝဲဒၣ် ဒီးပကန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ. အတခါလၢပတဲဘၣ်သးဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢ Pakistan ဒီး Afghanistan တဟါညါအံၤန့ၣ်လီၤ. တစဲးတမှဲးဖိ ကွၢ်ဝဲဒၣ် comment စဲးဖိ good job, thank you နီၤ. ကဲတၢ်ဘျုးကိးဂၤဒဲးလၢသု comment ဒီးသုဟ့ၣ်ဂံၢ်ဟ့ၣ်ဘါ ဒီးသု subscribe န့ၣ်လီၤ. ပကထံၣ်လိာ်သးလၢ tomorrow န့ၣ်လီၤ. မုၢ်ဟါလံ မုၢ်နၤယီၤလံနီၤ.